ဂီၤနံၤဟါလၢအဂ့ၤ ခိၣ်နၢ်သရၣ်သမါ ဖိမုၣ်ဖိခွါ မုၣ်ကမဲဖိဃဲ ပှၤဆူးပှၤဆါနီၤ, ယွၤဆိၣ်ဂ့ၤသုကိးဂၤဒဲး, ယပှၤကလုာ်သ့ၣ်ဧၢ, တဂီၤအံၤဒီးပ တဂီၤယဂဲၤထၢၣ်အိၣ်ဖှိၣ်တစဲးဖိ, တဲသကိးတစဲးဖိဝံၤဘျီန့ၣ် ယသးကတဲဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးဒီး September သီ 30 ဖုထူစ့ဖိဒီး ဆွ့ၣ်မီဒီး အဝဲန့ၣ် Roger K လဲၤထံၣ်လိာ်သးဒီးမ့ၢ်အီၤလဲၣ်လၢအဝဲ လဲၤထံၣ်လိာ်သးဒီးမ့ၢ်အီၤလဲၣ်န့ၣ်ဝံၤလီၤ. တၢ်လီၢ်ဖဲလဲၣ်အီၤဒုး ယကဖးလံာ်ဂ့ၤ. အဃိန့ၣ် ယဆိကမိၣ်ဒီး တၢ်ဒုးတၢ်ယၤဆူၣ်တမီအံၤ ပပှၤကလုာ်အတၢ်မံမီၢ်, ပပှၤကလုာ်အတၢ်မံမီၢ်မုၢ်နံၤသးလီတၢ်ဒီး ပဆိကမိၣ်လၢ ပကဒုးသကိးဃူဃူ ပကမၤသကိးဃူဃူတၢ်တဝီအံၤဒီး အဃိန့ၣ် တညီဘၣ် ပပှၤကညီအတၢ်ပၢၢ်ဆၢယသ့ၣ်ညါလၢတညီဘၣ်. ဘၣ်မနုၤလဲၣ်န့ၣ် လဲၤဆၢလဲၤ ခးဆၢခး အီၣ်ဆၢအီၣ် တွံၢ်ဆၢတွံၢ် ပှၤကညီဖိမၤတၢ်ခဲလၢာ်ဒီး ဟ့ၣ်တၢ်ကစီၣ်ဆၢဟ့ၣ် တၢ်ဘံၣ်တၢ်ဘၢတအိၣ်လၢၤဘၣ်. အဃိန့ၣ်ခဲအံၤန့ၣ် လၢပခိၣ်ပနၢ်ပသရၣ်သမါ ပှၤလၢအဘၣ်မူဘၣ်ဒါ သရၣ်ဒိၣ်သမါထီ မုၣ်ကမဲဖိဃဲ ထံဖိကီၢ်ဖိ တၢ်ကရၢကရိကိးဖုဒဲး သုဆိကမိၣ်ဆါကွၢ် ဆၢကတီၢ်ခဲအံၤန့ၣ် ပဖုထူစ့ဖိ ဒီးအဝဲန့ၣ်ကီၢ်ရ့ၣ်ခိၣ် သုးက့ဃုကီၢ်ရ့ၣ်ခိၣ်ဆွ့ၣ်မီ ဒီးအဝဲန့ၣ်တၢ်ဒီသဒၢဝဲၤကျိၤ Roger K ပဆိကမိၣ်လၢတၢ် အဝဲသ့ၣ်တဖၣ်မံၤဟူထီၣ်အပူၤကွံာ်န့ၣ် တၢ်ထုးဝဲမူဒါဒီးတၢ်ကဟ့ၣ်ဟံးန့ၢ်ဂ့ၢ်ဝီတၢ်မနုၤမနုၤသ့ၣ်ညါဘၣ်. ခဲအံၤပထံၣ်လၢအလဲၤထံၣ်လိာ်သးဒီးမ့ၢ်အီၤလဲၣ် လဲၤထံၣ်လိာ်သးဒီးမ့ၢ်အီၤလဲၣ် ယကဖးလံာ်ဒီးယကပျးသုတၢ်ဂီၤတၢ်ဖီၣ်ဂၤ တၢ်ကစီၣ်န့ၣ် ယဖးဘၣ်ခံခါ လၢ Irrawaddy တခါ ဒ်န့ၣ် လၢ KIC တခါ ဒီးဒ်န့ၣ်စ့ၢ်ကီးလီၤ. အဃိန့ၣ်န့ၣ် ပကကွၢ်တကိးသနီၤ, ပကကွၢ်တကိးဒီးပကဆိကမိၣ်တကိး ပတၢ်ပၢၢ်ဆၢအတၢ်လဲၤကျဲတစဲးဖိသ့နီၤ. ဘၣ်မနုၤလဲၣ်န့ၣ် ပတၢ်ပၢၢ်ဆၢအတၢ်လဲၤကျဲတခါအံၤ ယဆိကမိၣ် ခဲအံၤန့ၣ် ယကဖးလံာ် ဒီးပကဆိကမိၣ်တကိးနီၤ, ပကဆိကမိၣ်တကိး ပခိၣ်ပနၢ်တၢ်လဲၤကျဲဒီးအဝဲပတၢ်လဲၤကျဲ မ့ၢ်ပတၢ်လဲၤကျဲကမၣ်ဟီ ပခိၣ်ပနၢ်တၢ်လဲၤကျဲတမၣ်ဟီ ထံဖိကီၢ်ဖိအတၢ်သးလီဒီး ခိၣ်နၢ်တၢ်သးလီတမ့ၢ်တၢ်ဒ်သိးဘၣ်ခီဧါ. ယတအဲၣ်ဒိးတဲအါတဲဂီၢ်လၢၤဘၣ်. ဘၣ်မနုၤလဲၣ် ယနၢ်ပၢၢ်တဘၣ်လီၤ. ပ KNU ကညီဒီကလုာ်စၢဖှိၣ်ကရၢခိၣ်နၢ်ခဲအံၤန့ၣ် ထီၣ်လၢအသီတဖုလံ တၢ်စိတၢ်ကမီၤအိၣ် ယဆိကမိၣ်ဘၣ်ထံၣ်လိာ်သးပယီၤန့ၣ် ကဘၣ်ထံၣ်လိာ်ဒီးခိၣ်နၢ်လၢအသီတဖုလီၤ. လၢအဝဲမူဒါတအိၣ်လၢၤဘၣ်ဒီးအလဲၤထံၣ်လိာ်သးဟီန့ၣ် အဂ့ၤဝဲပိာ်စၢ်ကလဲၣ်ဒီး ပကကွၢ်လၢလံာ်တဘ့ၣ်အဖီခိၣ်ဒီး ပကသိးသးနီၤ ယကဖး ဘျီဒီးပခိၣ်ပနၢ်သရၣ်သမါသ့ၣ်တဖၣ်သု ပဲာ်ထံနီၤဖးကွၢ် ဖိမုၣ်ဖိခွါသူၣ်စၢ်သးဘီၣ်သုပဲာ်ထံနီၤဖးကွၢ် ထံရူၢ်ကီၢ်သဲးအတၢ်လဲၤကျဲမ့ၢ်ဆါတနံၤအံၤ ပဖီၣ်လိာ်သကိးစုဒီးပယီၤဒီး ပကဘၣ်ဟဲက့ၤခးပပှၤကလုာ်တခါ ဒီးပဘၣ်ဖီၣ်လိာ်သကိးစုဒီးပပှၤကလုာ်ကဒဲကဒဲ ပပှၤကလုာ်ကဒဲကဒဲ KNLA မ့ၢ် KTLA မ့ၢ် PC DKBA BGF မ့ၢ်ဖီၣ်လိာ်စုဒီး ပကဒုးသကိးသုးမီၤစိရိၤဃူဃူတခါ ပကဘၣ်မၤဖျဲးတခါန့ၣ် အရ့ဒိၣ်ဖျဲးတခါန့ၣ်မ့ၢ်နီၤ. အခဲအံၤန့ၣ် ယကဖးလံာ်ဒီးယကပျးလၢတၢ်ဂီၤတၢ်ဖီၣ်စ့ၢ်ကီးနီၤ. အဃိန့ၣ် အဝဲ ယကဖးလံာ်န့ၣ် ယကဖးဒၣ်လၢ KIC နီၤ လၢ Irrawaddy အံၤယတဖးဘၣ် နန့ၣ်မ့ၢ်တၢ်တမံၤဃီလီၤ. အဝဲန့ၣ် Karen Information Center KIC နီၤ အဝဲလံာ်တဘ့ၣ်န့ၣ် ကွဲးလီၤဖးလၢဖဲ တဲဝဲဒၣ် KNU ဥက္ကဋ္ဌဟောင်းနှင့်အဖွဲ့ စစ်ကောင်စီခေါင်းဆောင်အား သွားရောက်တွေ့ဆုံ နီၤ တဲဝဲဒၣ် KIC KNU ခိၣ်နၢ်လီၢ်လံၤ လဲၤထံၣ်လိာ်သးဒီးသုးမီၤစိရိၤ ဖဲလါ September သီ 30 နီၤ September သီ 30 September သီ 30 န့ၣ် ကမ့ၢ်ဒၣ် ကနၣ်ကွၢ်စၢ် မုၢ်ဆါအံၤပှဲၤသီလဲၣ်ဝဲပူၤပၢ် ဝဲသီ 30 န့ၣ် မဟါတနံၤလီၤနီၤ အဝဲတၢ်ဒ်မုၢ်ဟါလံမ့ၢ်နီၤ အလဲၤထံၣ်လိာ်သးမဟါတနံၤ မ့မ့ၢ်လၢပဝဲကညီဖိလၢကီၢ်ချၢဒီးတနံၤအံၤမ့ၢ်နီၤ အဃိန့ၣ် ကွဲးဒၣ်ကအံၤ ယက zoom မ့ၢ်ဒိၣ်တကဲး အန့ၣ်မးယတံၤဖိသကိးဖိခိၣ်နၢ်သရၣ်သမါကထံၣ် ဒီးယဖးလံာ်ကမ့ၢ်စ့ၢ်ကီး ခိၣ်နၢ်သရၣ်သမါသ့ၣ်တဖၣ် လၢ ထံကီၢ်ဒီးပှၤကလုာ်အဂီၢ်ဟ့ၣ်လီၤ က့ၢ်ဂီၤ နီၢ်ခိက့ၢ်ဂီၤ ဒ်သိးကနၢ်ဟူဘၣ်ဝဲအဂီၢ်လီၤနီၤ. KNU ကရင်အမျိုးသားအစည်းအရုံး ဥက္ကဋ္ဌဟောင်း ဗိုလ်ချုပ်ကြီး စောမူထူးစစ်ဖို ကာကွယ်ရေးဌ ဌာနမှူးဟောင်း ပဒိၣ် Roger Khin, ဒူပျၢ်ယၤခရိုင်ဥက္ကဋ္ဌ ပဒိၣ်စီရွှေမောင်တို့သည် အာဏာသိမ်းစစ်ကောင်စီ အာဏာသိမ်းစစ်ခေါင်းဆောင် ဗိုလ်ချုပ်ကြီးမင်းအောင်လှိုင်အား ယနေ့ စက်တင်ဘာ 30 ရက်နေ့တွင် နေပြည်တော်ရှိ ဘုရင့်နောင်ရိပ်သာ ဧည့်ခန်းမဆောင်၌ သွားရောက်တွေ့ဆုံခဲ့သည်ဟု စစ်ကောင်စီထိန်းချုပ်သည့် သတင်းဌာနများတွင် ဖော်ပြထားပါသည်။ အခီပညီတၢ်ကစီၣ်အံၤန့ၣ် ဟးထီၣ်ဝဲဒၣ်လၢသုးမီၤစိရိၤအတၢ်ကစီၣ်လၢ KNU ခိၣ် ပဆိလၢဖုဂၤန့ၣ် မၤတပ့ၢ်လၢၤဘၣ်ဒီး ဆိက့ဖးနးဒီး ကအိၣ်ဘှံးသးမ့ၢ်သ့ဧါ ဂဲၤပျုၢ်က့ၤဆှးဒံးကလီၤဆံးကလီၤမ့ၢ်နီၤ. အဃိန့ၣ်ဒီး ဘၣ်စံးဘျုးစံးဖှိၣ်လီၤ ခိၣ်နၢ်သူၣ်က့သးပှၢ်သ့ၣ်တဖၣ် သးပှၢ်န့ၣ်တအိၣ်ဃိဒိဘၣ် ဃုကျဲဃုပူၤဒီး လၢတၢ်ကတံာ်တၢ်ကဆူးဒီးလွဲဝဲလီၤ. အဃိန့ၣ် KNU ကီၢ်ခိၣ်လီၢ်လံၤမ့ၢ်နီၤ အပှၤပၢၤလီၢ်ဆ့ၣ်နီၤလီၢ်လံၤလၢအမ့ၢ်ထူစ့ဖိ ဒီးတၢ်ဒီသဒၢဝဲၤကျိၤလီၢ်လံၤလၢအမ့ၢ်ပဒိၣ် Roger Khin ဒီးဒူပျၢ်ယၤကီၢ်ရ့ၣ်ခိၣ် စီရွှေမောင် အဝဲသ့ၣ်လဲၤထံၣ်လိာ်အသးလၢ ပယီၤမင်းအောင်လှိုင် သုးမီၤစိရိၤဝါဃံအအိၣ်န့ၣ် အလဲၤထံၣ်လိာ်သးဖဲမဟါတနံၤနီၤ, မ့မ့ၢ်လၢပကညီကီၢ်ရ့ၣ်မဟါတနံၤ, မ့မ့ၢ်လၢပကညီကီၢ်ရ့ၣ် ကီၢ်ချၢဒီးတနံၤဂီၤခီ, အဝဲတၢ်မုၢ် 6 နံၤဂီၤခီလၢအအိၣ်မ့ၢ်နီၤ, လဲၤထံၣ်လိာ်သး ဖဲအသီ 30 န့ၣ်နီၤ, လဲၤထံၣ်လိာ်သးလၢပယီၤနၢ် ဒီးအဖီလာ်ဟီန့ၣ်ကွဲးဒ်လဲၣ်, ဗိုလ်ချုပ်ကြီးစောမူထူစစ်ဖိ ပဒိၣ်စီ Roger Khin နှင့် ပဒိၣ်စီရွှေမောင်တို့ ပါဝင်သည့်အဖွဲ့သည် နေပြည်တော်ရှိ စစ်ကောင်စီဥက္ကဋ္ဌ ဗိုလ်ချုပ်မှူးကြီးမင်းအောင်လှိုင်၊ ဦးရဲဝင်းဦး၊ စစ်ခေါင်းဆောင်အရာရှိများ၊ အမျိုးသားစည်းလုံးညီညွတ်ရေး ငြိမ်းချမ်းရေးဖော်ဆောင်မှုညှိနှိုင်းရေးကော်မတီဥက္ကဋ္ဌ ဗိုလ်ချုပ်ကြီးရန်ပြည့်တို့အား သွားရောက်တွေ့ဆုံကြပြီး ငြိမ်းချမ်းရေးဆိုင်ရာကိစ္စများ ဆွေးနွေးသွားခဲ့သည်ဟု စစ်ကောင်စီဘက်က ထုတ်ပြန်ထားသည်. ခီပညီပသ့ၣ်ညါဝဲဖုထူစ့ဖိ ဒီးအဝဲန့ၣ် ရွှေမောင် ဒီး Roger Khin သၢဂၤန့ၣ် လဲၤထံၣ်လိာ်သးဒီး သုးမီၤစိရိၤလၢ နေပြည်တော် နီၤ, လဲၤထံၣ်လိာ်သးလၢ နေပြည်တော် အဃိန့ၣ် တကဘျံး အတၢ်အိၣ်ဝဲဒၣ် ပကဖးဒီးသီတဘျံးဒီးနီၤ, တကဘျံးဟီန့ၣ် အကွဲးဝဲဒ်အံၤ, အကွဲးဒ်အံၤ, လတ်တလောတွင် KNU ဒူပျၢ်ယၤခရိုင် ဝ့ရောဒေသ ဝ့ရောဒေ ခလယ်တခို တိုင်ရွာဘက်တွင် စစ်ကောင်စီတပ်က ပြီးခဲ့သည့် စက်တင်ဘာလ 12 ရက်မှ ယခု စက်တင်ဘာ 30 ရက်အထိ ထိုးစစ်ဝင်ရောက် တပ်စွဲနေထိုင်လျက်ရှိသည့်အတွက် ဒေသခံလူထု 10,000 နီးပါး စစ်ဘေးတိမ်းရှောင်နေကြရဆဲဖြစ်သည်. အခီပညီန့ၣ် ဖဲအပူၤကွံာ် အဝဲအပူၤကွံာ်လၢ ဝ့ရောဒေသတကပၤနီၤ, လၢဝ့ရောတကပၤန့ၣ် ခလယ်တခို တိုင်ရွာဘက်တွင် ခလယ်တခို တိုင်ရွာဘက်တွင် ပှၤကညီကိးဒ်လဲၣ် ကိးတဘၣ်ယဘၣ်. ဘျီန့ၣ် လၢလါစဲးပထ့ဘၢၣ် 12 သီဒီးတုၤလၢလါစဲးပထ့ဘၢၣ် သီ 30 န့ၣ် သုးမီၤစိရိၤသ့ၣ်တဖၣ်နုာ်လီၤခးဒူဖိသဝီဖိ မၤဒူဖိသဝီတၢ်ဒုးတၢ်ယၤအဃိန့ၣ် ဒူဖိသဝီဖိဘၣ်ဃ့ၢ်ဝဲဒၣ်ပှၤအနီၣ်ဂံၢ်ကအိၣ်ဝဲဒၣ်အဂၤ 100,000 န့ၣ်လီၤ. 1,100,000 န့ၣ်လီၤ. ကဲ ပကလဲၤဆူမဲာ်ညါဒီး KNU ဥက္ကဋ္ဌဟောင်း ဦးဆောင်သည့်အဖွဲ့သည် စစ်ခေါင်းဆောင်နှင့် မည်သည့်အကြောင်းအရာများ သွားရောက်တွေ့ဆုံဆွေးနွေးခဲ့သည်ကို နှစ်ဖက်ထုတ်ပြန်မှုမရှိသော်လည်း ယခုလိုသွားရောက်တွေ့ဆုံမှုသည် နိုင်ငံရေး ငြိမ်းချမ်းရေး အနှစ်သာရများ ရရှိမည်မဟုတ်ဟု ကရင်နိုင်ငံရေး စောင့်ကြည့်လေ့လာသူများက သုံးသပ်ပြောဆိုပါသည်. အခီပညီန့ၣ် လၢတၢ်ဒုးတၢ်ယၤဆၢကတီၢ်နီၤ, အခီပညီလၢတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ဒုးတၢ်ယၤခဲအံၤ ပှၤဟံးန့ၢ်က့ၤတၢ်လီၢ်လဲၤခးတီၤ သုးဖိသံၣ်ဖိသ့ၣ်တဖၣ် သူၣ်ဆူၣ်သးဂဲၤလၢကမၤန့ၢ်က့ၤတၢ်လီၢ်တၢ်ကျဲဒီးကပၢလီၤက့ၤဒၣ်ဝဲအသး, ဒီး KNU တဖၣ်န့ၣ်န့ၣ် ကဘၣ်ကၠီၣ်ညၣ်လီၤဝဲလၢအခီပညီ တၢ်လီၢ်ဝဲန့ၣ်ပတၢ်လံ, တၢ်လီၢ်ဝဲန့ၣ်ပပၢလံ, တၢ်လီၢ်ဝဲန့ၣ်ပန့ၢ်လံန့ၣ် မ့ၢ်အိၣ်ဒ်န့ၣ်ဘၣ်ဖုသၢဖျၢၣ်ဟီဒုဒီး အခီပညီန့ၣ် တလိၣ်လၢအခီပညီန့ၣ် ဖုကွဲၤထူဝ့ Roger Khin ဒီးအဝဲန့ၣ် ရွှေမောင်သ့ၣ်တဖၣ် လဲၤထံၣ်လိာ်သးတၢ်အံၤန့ၣ် တမ့ၢ်လၢအကကဲဘျုးကဲဖှိၣ်လၢတၢ်မုာ်တၢ်ခုၣ်ဒီးတၢ်ဃူတၢ်ဖိးအဂီၢ်ဘၣ်န့ၣ် ကညီတၢ်ကစီၣ် ကညီကရူၢ်လၢအခီၣ်ကွၢ် စောင့်ကြည့် ကရင်နှင့်နိုင်ငံရေး အခီပညီန့ၣ် ကညီလၢအမၤထံရူၢ်ကီၢ်သဲးကရူၢ် အတၢ်ထံၣ်အီၤန့ၣ် ခ ခီပညီန့ၣ် အတကဲဘျုးဘၣ်မ့ၢ်နီၤ, အတကဲဘျုးဘၣ် န့ၣ် ကဲ ပကလဲၤဆူမဲာ်ညါသီဒီး KNU ဥက္ကဋ္ဌဟောင်း စောမူထူးစစ်ဖို နှင့် ဒူပလာယာခရိုင်ဥက္ကဋ္ဌ ပဒိုစောရွှေမောင်တို့နှစ်ဦးအား ပြီးခဲ့သည့် ဩဂုတ်လ 29 ရက်နေ့တွင် KNU ဝေမြို့နယ် ဒေသခံတချို့ ခီပညီန့ၣ်လၢ အဝဲန့ၣ် ပဒိုထူးစစ်ဖို ဒီးစောရွှေမောင်န့ၣ် လၢအဝဲန့ၣ်ပှၤခံဂၤအံၤန့ၣ် လၢလါအီကူး 29 သီနီၤ, လါအီကူး 29 သီန့ၣ် KNU ဝ့မြို့နယ် လၢ KNU တၢ်ပၢကိးလၢ ဝ့မြို့နယ်နီၤ, ဝ့ကီၢ်ဆၣ်န့ၣ် ဒေသခံအချို့မှ ငြိမ်းချမ်းရေးစွမ်းဆောင်ရည်ဆုကို ပြုပေးအပ်ခဲ့ပြီး KNU အဖွဲ့အစည်းတွင် ၎င်းတို့တာဝန်မရှိတော့သော်၎င်း ကရင်အမျိုးသားငြိမ်းချမ်းရေးအတွက် ရနိုင်သည့်နည်းလမ်းမှန်သမျှ ကြိုးစားဆောင်ရွက်သွားမည်ဟု ဂုဏ်ပြုပွဲအခမ်းအနားတွင် ပြောကြားခဲ့ပါသည်. အခီပညီန့ၣ် ပသ့ၣ်ညါဘၣ်လၢ ရွှေမောင်ဒီး ထူးစစ်ဖိုန့ၣ် ဖဲလါအီကူး 29 သီန့ၣ်န့ၣ် ဘၣ်တၢ်ဟ့ၣ်လၤဟ့ၣ်ကပီၤလၢသုးမီၤစိရိၤလီၤ. ဘၣ်တၢ်ဟ့ၣ်လၤဟ့ၣ်ကပီၤဒီး ဖဲအတၢ်ဟ့ၣ်လၤကပီၤအဆၢကတီၢ်ဖဲန့ၣ်န့ၣ် အဝဲသ့ၣ်အမူဒါတအိၣ်လၢၤဘၣ်နီၤ. နာ်က့န့ၣ် ဘၣ်တၢ်ဟ့ၣ်လၤကပီၤဖဲန့ၣ် အဆၢကတီၢ်အဝဲကတိၤလီၤတၢ်န့ၣ် ဘၣ်ဃးဝဲဒၣ်လၢ ဘၣ်ဃးကညီဂ့ၢ်ဝီ ကရင်အမျိုးသားငြိမ်းချမ်းရေးအတွက်နီၤ, လၢဘၣ်ဃးဒီးကညီတၢ်မုာ်တၢ်ခုၣ်အဂီၢ်န့ၣ် ကျိၤကျဲလၢအဝဲမၤန့ၢ်သမျှ, ကျိၤကျဲလၢအဝဲသ့ၣ်ထံၣ်သမျှန့ၣ် ကဂုာ်ကျဲးစၢးဃုကျဲဒီး မၤဝဲလီၤန့ၣ် အကတိၤလီၤဖဲ တၢ်ရဲၣ်တၢ်ကျဲၤအမုာ်ဝဲန့ၣ်လီၤ. အဃိန့ၣ် တံၤသကိးသ့ၣ်, တံၤသကိးသ့ၣ်, ခိၣ်နၢ်သ့ၣ်, အဝဲန့ၣ်ပှၤလၢအနၢ်ပၢၢ်ထံရူၢ်ကီၢ်သဲးသ့ၣ်, သုကကွၢ်ကွၢ်နီၤ, ခဲအံၤအလဲၤထံၣ်လိာ်သး, ပကကွၢ်လၢအလဲၤထံၣ်လိာ်သးအံၤ အိၣ်ဒီးတၢ်ဂီၤတၢ်ဖီၣ်ကစီဒီလီၤ. အအံၤန့ၣ် ကွၢ်ဃံလီၤ, တၢ်တဂၤအံၤတမ့ၢ်ပခိၣ်ပနၢ်ဘၣ်, တၢ်ကးသုးယဲယကွၢ်တမုာ်ဘၣ်န့ၣ် အဝဲသ့ၣ်ကွၢ်မုာ်ခါန့ၣ် ယဆိကမိၣ်တဘၣ်ဘၣ်. ဝါဃံမ့ၢ်အီၤလဲၣ်, မၤသံယပှၤကလုာ်, မၤသံယထံဖိကီၢ်ဖိ, မၤသံယပှၤကလုာ်, ယပှၤကလုာ်ဘၣ်ဃ့ၢ်လၢထံဂၤကီၢ်ဂၤ ဘၣ်အိၣ်လၢကီၢ်ကၠီၣ်တဲာ်လၢဒုက္ခသည်န့ၣ် ပှၤတဂၤအံၤလီၤ. ပှၤတဂၤအံၤလီၤ. နအံၤန့ၣ် ပှၤသၢဂၤအံၤလဲၤထံၣ်လီၤဟီန့ၣ် ယဆိကမိၣ်တဘၣ်ယံၤဘၣ်. အအံၤတဂၤန့ၣ် ဖုထူစစ်ဖို, ပှၤလၢအဖီၣ်ပယီၤစုနိၣ်စဲးန့ၣ် ရွှေမောင်, ဒီးပှၤလၢအဆၢထၢၣ်လၢတၢ်ဃၢကွၢ်တဂၤန့ၣ် အမံၤဒၣ် Roger Khin န့ၣ်လီၤ. ကဲ ပကကွၢ်ဒီးသီတဘ့ၣ်ဒီး တၢ်ဂီၤန့ၣ်အိၣ်တဘျုးဘ့ၣ်ညါ, တၢ်ဂီၤန့ၣ်အိၣ်တဘျုးဘ့ၣ်ညါ လၢ ပကကွၢ်လၢတဘ့ၣ်မးလီၤတံၢ်ဒိၣ်ဂၤဒီးကဲ, ဖဲအဝဲသ့ၣ်ထံၣ်လိာ်သးဆၢကတီၢ်နီၤ, ဖဲအဝဲသ့ၣ်ထံၣ်လိာ်သးဆၢကတီၢ် ပကကွၢ်ကွၢ်, အန့ၣ် ဖါတံၢ် Roger Khin ဆ့ၣ်နီၤလၢခံဆ့ၣ်နီၤ, ခံဆ့ၣ်နီၤမုာ်ကဲဒ်ကလီကလး ပှၤစံၣ်လီၤတမုာ်လၢၤဘၣ် ဆၢဃဲၤတခါအံၤ, ဖါတံၢ် Roger Khin အဖုထူစစ်ဖို သးပှၢ်လံ, မ့ၢ်အီၤလၢဖီဟုအဂ့ၢ်မး, အဝဲန့ၣ်န့ၢ်ဘၣ်တၢ်လၤကပီၤလၢမ့ၢ်အီၤလၢစ့ၢ်ကီး, ဒီးအဝဲမ့ၢ်စ့ၢ်ကီးခိၣ်နၢ်တဂၤလၢ ဂဲၤပျုၢ်ဂဲၤဆှးတ့ၢ်ဃာ်ဃ့လံ, ဒီးလဲၤထံၣ်လိာ်သးဒီးမ့ၢ်အီၤလဲၣ်, မ့ၢ်အီၤလဲၣ်အဲၣ်အီၤဒိၣ်မး, ဘၣ်မနုၤလဲၣ် မ့ၢ်အီၤလဲၣ်နာ်အီၤန့ၣ်အဒိၣ်ကတၢၢ်ဝဲလီၤ ယဆိကမိၣ်ဒုး, ခဲအံၤန့ၣ်ပကထံၣ်ဘၣ်ကဲနီၤ, န့ၣ်လၢအံၤတဂၤဒီး ဖါတံၢ် Roger Khin, ဖါတံၢ် Roger Khin စ့ၢ်ကီး မ့ၢ်အီၤလဲၣ်တူၢ်လိာ်ဒီးတၢ်နံၤတၢ်အ့တၢ်နံၤကမှံလီၤ, ဘၣ်ဆၣ်န့ၣ် အဖိအလံၤလၢလီၢ်ခံသ့ၣ်တဖၣ် မ့ၢ်အီၤလဲၣ်အီၣ်တဒုတဒု မ့ၢ်အီၤလဲၣ်အီၣ်မၤတကး မ့ၢ်အီၤလဲၣ်ဒုးသးဝံၤလီၤဒိအီၤတထီၣ်ဘၣ်ကၠိထိၣ်ဘၣ်ကီၢ်တဘူၣ်တဘါဘၣ်တၢ်ယွၤ မ့ၢ်အီၤလဲၣ်မၤထုးထုးလီၤ. မ့မ့ၢ်လၢအဝဲသ့ၣ်တဖၣ်အဂီၢ်ဒီး ခံဆ့ၣ်နီၤဒီး ပတဆံမနီၤဘူနီတဘျီဘၣ်, ခံဆ့ၣ်နီၤယါအံၤ ဖါတံၢ် Roger Khin ဆ့ၣ်နီၤလံနီၤ. အဃိန့ၣ် KNU ခိၣ်နၢ်အတၢ်လဲၤကျဲန့ၣ် ထံဖိကီၢ်ဖိမ့ၢ်တဲသုအီၤဒီး သုတဲတမ့ၢ်ဘၣ်, ထံဖိကီၢ်ဖိမ့ၢ်ခိၣ်နၢ်ပှၤမၤသကိး သုမ့ၢ်တဲတၢ်အီၤဒီး သုတဲတမ့ၢ်ဘၣ်, ဒီးတၢ်တခါအံၤဒီး နတချုးဖီၣ်ဃုာ်ဒီးဂုၢ်ဘၣ်အၢအဆၢကတီၢ်ဒီး တၢ်ဝဲဂုၢ်ဘၣ်အၢ ဝဲဆ့ပျိၢ်ဘ့ၣ်အီၤန့ၣ် ဝဲပကကဲပှၤကညီဖိယိယိဖိ, ပကကဲပှၤကညီဖိန့ၣ် ယိယိလိာ်ဖိလီၤ, ပခိၣ်ပနၢ်ယိယိလီၤ. ဒ်အံၤန့ၣ် မ့မ့ၢ်လၢသုးမီၤစိရိၤပှၤကျါန့ၣ် တမ့ၢ်ပှၤယိယိဘၣ်, ပှၤအၢသံလိာ်သံ ပှၤကူၣ်အီၣ်ဃာ်အီၣ်တၢ်. အဃိန့ၣ် တၢ်လၢယအဲၣ်ဒိးတဲမ့ၢ်နီၤ, ယအဲၣ်ဒိးတဲမ့ၢ်နီၤ, အဝဲန့ၣ် ယအဲၣ်ဒိးတဲဆၢ ယပှၤကလုာ် ယပှၤကညီ ဘၣ်ကိၢ်ဘၣ်ဂီၤ ဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲတၢ်နးတဖှီၣ်တဘၢဘၢအံၤ နဲနဖီၣ်လီၤဟု လီၤစုမၤသကိးတၢ်လၢန့ၣ်အီၤဒီး နပှၤကလုာ်အီၤဘၣ်သံဘၣ်ပှၢ် အီၣ်တကူအီတလၢ လိၣ်ဘၣ်ဟုသးပှၤတဟ့ၣ် လိၣ်ဘၣ်တၢ်မနုၤတၢ်မၤစၢၤတအိၣ်နီတပူၤဘၣ်ဆၢကတီၢ်န့ၣ် နဲအီၤဒီး နကမၤသကိးဒီးအီၤထုးထုးကဲ ယဆိကမိၣ်တဘၣ်ဘၣ်, ယဆိကမိၣ်တဘၣ်ဘၣ်. အဃိန့ၣ် တအဲၣ်ဒိးတဲအါတဲဂီၢ်လၢၤဘၣ်, တအဲၣ်ဒိးတဲအါတဲဂီၢ်လၢၤဘၣ်. အဲၣ်ဒိးတဲလီၤလၢခိၣ်နၢ်သရၣ်သမါသ့ၣ် ပှၤမၤတၢ်ပၢၢ်ဆၢခိၣ်နၢ်သ့ၣ် သုဝ့ၢ်ဖးသုသးဒီး သုနၢ်ပၢၢ်လီၤ. ခီပညီန့ၣ် ပ KNU ခိၣ်နၢ်ခဲအံၤအထီၣ်သီတဖုန့ၣ်မ့ၢ် ထံဖိကီၢ်ဖိဃုထၢထီၣ်အီၤဧါ, ဒီးမ့ၢ်ပှၤဒ်လဲၣ်တဖုလဲၣ်, အိၣ်ဒၣ်လၢနၤဒီးပှၤပတၢ်ဆိကမိၣ်တၢ်ဆၢတဲာ်လီၤ. အဝဲသ့ၣ်မၤဒ်လဲၣ် အိၣ်ဒၣ်လၢနၤဒီးယၤပတၢ်ဆိကမိၣ်တၢ်ဆၢတဲာ်လီၤ. အဃိန့ၣ်န့ၣ် လၢတၢ်အါတစှၤပူၤလၢတၢ်ဂ့ၢ်တကစီၣ်လၢအဝဲန့ၣ် ဖုထူစံဖိ ဒီးအဝဲန့ၣ် Roger K ဒီး ရွှေမောင် လဲၤထံၣ်လိာ်သးလၢပယီၤဖဲအသီ 30 အံၤ ပဒုးသ့ၣ်ညါလိာ်သး ဒီးပဖးဘၣ်တၢ်ကစီၣ် မ့ၢ်ယၤတဂၤဒီးယတူၢ်ဘၣ်ဒ်တမုာ်ဘၣ်. ယဲယအဲၣ်ဒိးလၢဖုထူစံဖိသ့ၣ် Roger K သ့ၣ် ရွှေမောင် သ့ၣ်န့ၣ် ကဘၣ်ဟ့ၣ်ဂံၢ်ဘါဖိလံၤလၢအဒုးတၢ်သ့ၣ်တဖၣ်ခဲအံၤ ဒုးမၤန့ၢ်က့ၤတၢ်လီၢ်တၢ်ကျဲ ဒီးကဘၣ်ဟ့ၣ်ဂံၢ်ဘါ KNU ခိၣ်နၢ်လၢအထီၣ်သီသ့ၣ်တဖၣ် KNU ခိၣ်နၢ်ထီၣ်သီသ့ၣ်တဖၣ် ဂုာ်လီၤဟံးဂ့ၤတၢ်လီၢ်တၢ်ကျဲပၢတၢ် ခီပညီပှၤမ့ၢ်မၤန့ၢ်ကီၢ်ကရ့ၣ်ဒီးပၢကီၢ်ကရ့ၣ် မ့ၢ်မၤန့ၢ်ဝဲ မြဝတီ ဒီးပၢမြဝတီ သုးဖိသ့ၣ်တဖၣ် sport ပှ့ၤန့ၢ်အကျိချံဝၣ်သးအါ မ့ၢ်အိၣ်တၢ်မဲာ်ညါလၢလီၢ်ခံန့ၣ်ခီ ပၢဂ့ၢ်ခူဝ့ၢ်အီၣ်ဒီးမုၢ်ကျိၤဝဲၤကွာ် ဒီးမုၢ်ကျိၤဝဲၤကွာ်မ့ၢ်ဟဲလီၤတၢ်ခိတၢ်သွဲထၢထၢဘျီ မၤစၢၤသုးမုၢ်သံၣ်ဘိ မုၢ်ကမဲဖိၣ်ဃဲ ယဆိကမိၣ်ဝံၤလီၤ. နာ်က့န့ၣ် ယတၢ်ဆိကမိၣ်တဂၤဒီးတၢ်လဲၤထံၣ်လိာ်တဘျီအံၤကမ့ၢ်ဒၣ်မုၢ်ကျိၤဝဲၤကွာ်တၢ်ဘျးစဲအိၣ်ဒံး ဒီးခံထံၣ်တထံၣ်န့ၣ် တအဲၣ်ဒိးဒိးတဲာ်ဝဲဒၣ်သုးမီၤစိရိၤဒီးအဝဲသ့ၣ်အတၢ်ရ့လိာ်မုာ်လိာ်ဘၣ်နီၤ. အဃိန့ၣ် ပက့ၤသ့ၣ်နီၣ်ကဒါက့ၤဝဲဒၣ်ပကီၢ်ရ့ၣ်ခိၣ် သုးက့နွံကီၢ်ရ့ၣ်ခိၣ်လၢ အဝဲန့ၣ် အီၣ်မီၣ်အ့တဲဝဲဒၣ် ပ KNU အထံရူၢ်ကီၢ်သဲးန့ၣ် အိၣ်ဒၣ်လၢ NCA ခဲလၢာ်လီၤ. ပမ့ၢ်တၢ်ဝံၤ NCA ဖုၣ်န့ၣ် မၤသးဒ်ပ KNU အထံရူၢ်ကီၢ်သဲးန့ၣ် လီၤမၢ်ဝံၤခဲလၢာ်ခဲဆ့ဖဲန့ၣ်လီၤ. အဃိန့ၣ်လၢတၢ်အါတစှၤဒီးယကတဲပှဲၤလီၤ. ခိၣ်နၢ်ဒိၣ်ထီသ့ၣ်တဖၣ် သုဆိကမိၣ်ဒီးပဲာ်ထံနီၤဖးက့ၤတက့ၢ်နီၤ. ဝံသးစူၤ like and share, subscribe နီၤ. တၢ်ဘျုး.